လံာ်မိၤၡ့ အခီၣ်ထံး 1 အဆၢဒိၣ် 3. ဒီးတၢ်လၢအဂုၢ်န့ၣ် ကူၣ်တၢ်သ့န့ၢ်ကယဲၢ်ဆၣ်ဖိကီၢ်ဖိလၢပှၢ်လၢ်အကျါ လၢကစၢ်ယွၤတ့လီၤအီၤန့ၣ်တက့ၢ်လီၤ. ဒီးစံးဘၣ်ပိာ်မုၣ်န့ၣ်, ကယဲၢ်သ့ၣ်အိၣ်လၢတၤသၣ်အလီၢ်ပူၤတထံၣ်လၢ်လၢ်န့ၣ် ယွၤမၤလိာ်သုအီၣ်အီၤတဂ့ၤန့ၣ် သးပှၢ်တၢၢ်ဧါ. ဒီးပိာ်မုၣ်စံးဘၣ်အီၤ, သ့ၣ်လၢအသၣ်လၢတၤသၣ်အလီၢ်ပူၤန့ၣ် ပအီၣ်ဘၣ်သၢ. မ့မ့ၢ်သ့ၣ်အိၣ်လၢတၤသၣ်အလီၢ်အသးကံၢ်ပူၤတထံၣ်န့ၣ် ယွၤစံးဝဲဒၣ်, အီၣ်အီၤတဂ့ၤ, ထိးအီၤတဂ့ၤ, သုကသံဘၣ်ဖုးလီၤ. ဒီးဂုၢ်န့ၣ်စံးဘၣ်ပိာ်မုၣ်, သုတသံ, ဒီးသုတသံဘၣ်ဘၣ်လီၤ. မ့ၢ်ယွၤသ့ၣ်ညါလၢ မုၢ်တနံၤလၢသုအီၣ်အီၤန့ၣ် သုမဲာ်ကအိးထီၣ်သး, ဒီးသုကလီၤဂာ်ဒီးယွၤ, ဒီးကသ့ၣ်ညါတၢ်ဂ့ၤဒီးတၢ်အၢန့ၣ်လီၤ. ဒီးပိာ်မုၣ်န့ၣ် ထံၣ်ဘၣ်ဝဲလၢသ့ၣ်တထံးန့ၣ် ဂ့ၤဝဲလၢတၢ်အီၣ်အဂီၢ်, ဒီးဃံလၤဝဲလၢပမဲာ်အဂီၢ်, ဒီးတၢ်မုၢ်လၢ်အသ့ၣ်တထံးလၢ တၢ်ဒုးကူၣ်သ့တၢ်အဂီၢ်, ဒီးဟံးန့ၢ်အသၣ်, ဒီးအီၣ်ဝဲ, ဒီးဟ့ၣ်စ့ၢ်ကီးအဝၤအိၣ်ဒီးအီၤ, ဒီးအဝဲဒၣ်အီၣ်ဝဲလီၤ. ဒီးပှၤခံဂၤန့ၣ် အမဲာ်အိးထီၣ်သး, ဒီးသ့ၣ်ညါလၢအအိၣ်ဘ့ၣ်ဆ့, ဒီးဆးကိးထီၣ်ချၢၣ်ဒၢအလၣ်, ဒီးမၤယီၢ်သကိးလၢအဂီၢ်လီၤ. ဒီးနၢ်ဟူကစၢ်ယွၤအကလုၢ် ဟဲလၢတၤသၣ်အလီၢ် လၢမုၢ်ခုၣ်လီၤကတီၢ်, ဒီးပိာ်ခွါဒီးအမါ ပာ်တဒၢအသးဒီးကစၢ်ယွၤအမဲာ် လၢသ့ၣ်ကျါ လၢတၤသၣ်အလီၢ်အသးကံၢ်ပူၤန့ၣ်လီၤ. ဒီးကစၢ်ယွၤကိးထီၣ်ပိာ်ခွါဒီးစံးဘၣ်အီၤ, နအိၣ်ဖဲလဲၣ်ခီလဲၣ်. ဒီးအဝဲဒၣ်စံး, ယနၢ်ဟူနကလုၢ်လၢတၤသၣ်အလီၢ်ပူၤန့ၣ်, ဒီးမ့ၢ်ယအိၣ်ဘ့ၣ်ဆ့ဒီးယပျံၤတၢ်, ဒီးယပာ်တဒၢယသးလီၤ. ဒီးအဝဲဒၣ်စံး, မ့ၢ်မတၤဒုးနဲၣ်နၤလၢနအိၣ်ဘ့ၣ်ဆ့တဂၤလဲၣ်. သ့ၣ်တထံးလၢယမၤလိာ်နၤ အီၣ်အသၣ်တဂ့ၤန့ၣ် နအီၣ်လံဧါ. ဒီးပိာ်ခွါန့ၣ်စံးဝဲဒၣ်, ပိာ်မုၣ်လၢနဟ့ၣ်အိၣ်ဒီးယၤတဂၤန့ၣ် ဟ့ၣ်ယၤလၢသ့ၣ်အသၣ်န့ၣ် ယအီၣ်ဘၣ်လီၤ. ဒီးကစၢ်ယွၤစံးဘၣ်ပိာ်မုၣ်, တၢ်အံၤလၢနမၤန့ၣ် မ့ၢ်မနုၤတမံၤလဲၣ်. ဒီးပိာ်မုၣ်စံးဝဲဒၣ်, မ့ၢ်ဂုၢ်လီန့ၢ်ယၤဒီးယအီၣ်ဘၣ်လီၤ. ဒီးကစၢ်ယွၤစံးဘၣ်ဂုၢ်န့ၣ်, မ့ၢ်နမၤတၢ်အံၤဒီး နဘၣ်ဆိၣ်အၢနးန့ၢ်ဆၣ်ဧိၤကီၢ်ဧိၤအဒၢ, ဒီးဆၣ်ဧိၤကီၢ်ဧိၤအမံၤ လၢပှၢ်လၢ်ကျါခဲလၢာ်တက့ၢ်လီၤ. နဘၣ်ဟးလၢနဟၢဖၢ, ဒီးနဘၣ်အီၣ်ဟီၣ်ခိၣ်အကမူၣ် မုၢ်နံၤလၢနမူခဲလၢာ်လီၤ. ဒီးယကဒုးထီဒုၣ်ထီဒါလိာ်နသးဒီးပိာ်မုၣ်, ဒီးနချံနသၣ်ဒီးပိာ်မုၣ်အချံအသၣ်န့ၣ်လီၤ. အဝဲဒၣ်ကမၤသဘှံးနခိၣ်, ဒီးနကမၤသဘှံးအခီၣ်နၢၣ်ခံလီၤ. ဒီးစံးဘၣ်ပိာ်မုၣ်န့ၣ်, နဒၢထီၣ်ဒီးတၢ်ဆိးက့န့ၣ် ယကမၤအါထီၣ်အါအါကလဲာ်, ဒီးနကဆံးစၢ်န့ၢ်နဖိ, ဒီးနသူၣ်အုးသးအုးလီၤ. ဒီးနကသနံၤနသးလၢနဝၤ, ဒီးအဝဲဒၣ်ကပၢနၤလီၤ. ဒီးစံးဘၣ်ပိာ်ခွါန့ၣ်, မ့ၢ်နဒိကနၣ်နမါအကလုၢ်ဒီး အီၣ်သ့ၣ်တၢ်လၢယမၤလိာ်နၤအီၣ်အီၤတဂ့ၤန့ၣ်ဒီး, ဟီၣ်ခိၣ်ဘၣ်ဆိၣ်အၢလၢနဃိလီၤ. နကအီၣ်တၢ်ဘၣ်ဃးဒီးအီၤ, အိၣ်ဒီးတၢ်ဘၣ်ကိၢ်ဘၣ်ဂီၤ မုၢ်နံၤလၢနမူခဲလၢာ်လီၤ. တၤဆှုၣ်တၤမဲ ဒီးနီၣ်ဧိၤမံၤဧိၤန့ၣ် ကမဲထီၣ်န့ၢ်လၢနဂီၢ်, ဒီးနကအီၣ်ဘုဧိၤဟုဧိၤလၢတၢ်ပျီပူၤလီၤ. နကအီၣ်တၢ်ဒီးနမဲာ်ကပၢၤန့ၣ်, တုၤနက့ၤက့ၤဆူဟီၣ်ခိၣ်လာ်လီၤ. အဂ့ၢ်ဒ်အံၤ, တၢ်ဟံးန့ၢ်နၤလၢအီၤလီၤ. အဂ့ၢ်ဒ်အံၤ, နမ့ၢ်ဟီၣ်ခိၣ်ကမူၣ်, ဒီးနကက့ၤဆူဟီၣ်ခိၣ်ကမူၣ်လီၤ. ဒီးစီၤအၤဒၣ်ယုၢ်အမါအမံၤလၢနီၢ်အံၣ်အုလီၤ. အဂ့ၢ်ဒ်အံၤ, မ့ၢ်ကယဲၢ်ပှၤမူခဲလၢာ်အမိၢ်လီၤ. ဒီးကစၢ်ယွၤမၤဆ့တၢ်ဖံးလၢစီၤအၤဒၣ်အဂီၢ်, ဒီးလၢအမါအဂီၢ်, ဒီးဒုးကူဒုးသိးအီၤလီၤ. ဒီးကစၢ်ယွၤစံးဝဲဒၣ်, ကွၢ်ကွၢ်, ပှၤကညီကဲထီၣ်လံ လၢပှၤတဂၤလၢပကျါအသိး, လၢအသ့ၣ်ညါတၢ်ဂ့ၤဒီးတၢ်အၢလီၤ. ဒီးခဲကနံၣ်အံၤ, ကယူၤထီၣ်ဘၣ်ဖုးအစု, ဒီးဟံးန့ၢ်စ့ၢ်ကီးသ့ၣ်မူအသၣ်, ဒီးမူဝဲလီၤထူလီၤယိာ်လီၤ. ဒီးကစၢ်ယွၤဒုးဟးထီၣ်ကွံာ်အီၤလၢဟ့းဒ့ၣ်တၤသၣ်အလီၢ်, ဒ်သိးအကမၤဟီၣ်ခိၣ်လၢတၢ်ဟံးထီၣ်အီၤလၢအပူၤလီၤ. ဒီးဟီထီၣ်ကွံာ်ပှၤကညီ, ဒီးပာ်ခ့ရူၢ်တဖၣ်လၢဟ့းဒ့ၣ်တၤသၣ်အလီၢ်မုၢ်ထီၣ်တခီ, ဒီးနးမ့ၣ်အူလၢအတရံးအသးကိးခီဒဲး ဒ်သိးအကပၢၤသ့ၣ်တၢ်မူအကျဲလီၤ.